Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ October 27 သီလံနီၤ, 2021 နီၤ, မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးကညီတၢ်ကစီၣ်ခဲအံၤန့ၣ် ကပာ်ဖျါထီၣ်ကညီတၢ်ကစီၣ်ရှဲရှဲနီၤ, အဆိကတၢၢ်တခါနီၤ. ဒီးလၢအဝဲန့ၣ် ပယီၤသုးမီၤစိရိၤမၤဝဲဒၣ်နီၤ, NCA ပှဲၤထီၣ်ဝဲဒၣ် 6 နံၣ်န့ၣ်နီၤ, အခီၣ်ထံးန့ၣ်နီၤ တၢ်ကစီၣ်တဲဝဲဒၣ်လၢ KNU ဒၣ်ဝဲတလဲၤထီၣ်ဘၣ်နီၤ, KNU စံးတၢ်န့ၣ် မုၢ်တူစ့ဖိဒၣ်ဝဲတလဲၤထီၣ်ဘၣ်, ဒီးအဝဲကွဲးထုးထီၣ်ဝဲဒၣ်နီၤ, အဝဲန့ၣ် statement လၢအဝဲန့ၣ်တၢ်ဒိးမူတဲန့ၣ်နီၤ, ပယီၤသုးမီၤစိရိၤကဘၣ်ဟးထီၣ်ဝဲဒၣ်လၢနီၤ, အဝဲန့ၣ် နိုင်ငံရေး နီၤ, ကဘၣ်ဟးထီၣ်ဝဲဒၣ်လၢထံရူၢ်ကီၢ်သဲးနီၤ. ဘၣ်ဆၣ်ဒီးနီၤ, မဟါကတနံၤဒီးတနံၤညါအံၤ ပထံၣ်ဂၤဒီးလၢနီၤ, တၢ်ကစီၣ်ဟဲထီၣ်ဝဲဒၣ်လၢနီၤ, မ့ၢ်အဝဲန့ၣ် မုၢ်တူစ့ဖိလၢပဆိကမိၣ်ဝဲဒၣ်လၢအခိၣ်နူာ်တမၤဒၣ်ဝဲအံၤ လံၣ်အီၤလီအီၤပှၤနီၤ. အဃိန့ၣ်နီၤ, မ့ၢ်အဝဲအီပီ ပအီပီဧါဒ်တသ့ၣ်ညါလၢၤဘၣ်နီၤ. ဘၣ်မနုၤဃိလဲၣ်နီၤ, အဝဲတဝဲန့ၣ်နီၤ, ပကတဲတၢ်လဲၣ် trick ဝဲဒၣ်နီၤ, ပှၤကမျၢၢ်မ့ၢ်နီၤ, စံးတၢ်န့ၣ်နီၤ, လၢပှၤကမျၢၢ်အမဲာ်ညါဒ်ပတလဲၤဘၣ်နီၤ, လၢပှၤကမျၢၢ်အလီၢ်ခံအီၤဒ်န့ၣ်နီၤ, တၢ်ကစီၣ်လၢ Irrawaddy ဒၣ်ဝဲ တဲဝဲဒၣ်လၢ အဝဲတဝဲတလဲၤထီၣ်ဘၣ်နာ်က့သ့ၣ် အိၣ်ဖျါထီၣ်ဝဲဒၣ်လၢနီၤ online, join ဝဲဒၣ်လၢ online နီၤ, ဒီးတဲဝဲဒၣ်လၢအကွဲးန့ၢ်ဝဲဒၣ် မင်းအောင်လှိုင် လၢ statement မ့ၢ်နီၤ, လၢ မင်းအောင်လှိုင် ကဖးထီၣ်တဲဒၣ်ခီဖျိလၢအဝဲအနၢ်တအၢအဃိန့ၣ်နီၤ, တဲဒၣ်နၢ်ဟူတၢ်ပှၤအဃိန့ၣ် မၢဝဲဒၣ် မင်းအောင်လှိုင် ဖးထီၣ်တဝဲနီၤ. အဃိန့ၣ်နီၤ ယအဲၣ်ဒိး share လီၤတံၢ်လီၤဆဲးဝဲဒၣ်နီၤ, တၢ်ဂ့ၢ်တၢ်ကျိၤဝဲအံၤ ဒီးသုကနၣ်ဒီးသုပဲာ်ထံနီၤဖးနီၤ. ဒီးဘၣ်ဃးဝဲဒၣ်လၢနီၤ NCA ပှဲၤထီၣ်ဝဲဒၣ် 6 နံၣ်နီၤ, 6 နံၣ်န့ၣ်နီၤ ပယီၤသုးမၤဝဲန့ၣ်နီၤ KNU လဲၤထီၣ်ဧါ တလဲၤထီၣ်ဧါနီၤ, ပက share ဝဲဒၣ်နီၤ, ဘၣ်ဃးဝဲဒၣ်လၢအဝဲန့ၣ် တၢ်ဂ့ၢ်ဝဲအံၤနီၤ. ဘၣ်မနုၤဃိလဲၣ်နီၤ, မ့ၢ်ခိၣ်နၢ်သ့ၣ်တဖၣ်လံၣ်အီၤလီအီၣ်တၢ်ဒီးယုၢ်ကဲအံၤဒ်ပမၤတပ့ၢ်ဘၣ်နီၤ. ဒီးအဝဲန့ၣ် တၢ်ကစီၣ်လၢ Irrawaddy ပာ်ဖျါထီၣ်ဝဲဒၣ်နီၤ, လၢလါ October 15 သီအနံၤန့ၣ်နီၤ, ပယီၤသုးမီၤစိရိၤတဝဲမၤဝဲဒၣ်နီၤ ထံကီၢ်ဒီဘ့ၣ်တၢ်ပတုာ်တၢ်ခး NCA နီၤ, အဝဲန့ၣ်ပှဲၤထီၣ်ဝဲဒၣ် 6 နံၣ်နီၤ. ဒီးဖဲန့ၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ KNU ပှၤပၢၤလီၢ်ဆ့ၣ်နီၤ သုးခိၣ်ကျၢၢ်စီၤမုၢ်တူစ့ဖိဒၣ်ဝဲနီၤ ဆှၢဝဲဒၣ်နီၤ လံာ်ဟ့ၣ်ယုၢ်နီၤ, အဝဲန့ၣ်နီၤ ကလုာ်ဒူၣ်အကျါလၢ ကလုာ်ဒူၣ်စိတၢ်စုကဝဲၤအကျါလၢအလဲၤထီၣ်နီၤ လၢ EAO အဖွဲ့တဝဲန့ၣ်နီၤ တနီၤန့ၣ်တဲဝဲဒၣ်နီၤ. အဃိသတးန့ၣ် ပှၤလၢအလဲၤထီၣ်သ့ၣ်တဖၣ်တဲဝဲဒ်နီၤ တမ့ၢ်ဝဲဒၣ်လၢကဟးတဲကြီဝဲဒၣ်ဘၣ်နီၤ. ဒီးတဲဝဲဒၣ်မ့ၢ်နီၤ ပှၤလၢအလဲၤထီၣ်အကျါလၢအမ့ၢ်ဝဲဒၣ်နီၤ ပအိၣ်ဒီးကလုာ်တၢ်ထူၣ်ဖျဲးကရၢနီၤ PNLO နီၤ, အဝဲန့ၣ်အသုးခိၣ်ကျၢၢ်နီၤ ဗိုလ်မှူးကြီး ခွန်ဥက္ကာ နီၤ, ခွန်ဥက္ကာ တဝဲန့ၣ် တဲဝဲဒၣ်လၢသုးခိၣ်ကျၢၢ်မုၢ်တူအကစၢ်ဒၣ်ဝဲန့ၣ်နီၤ ဆှၢဝဲဒၣ်နီၤ လံာ်ဟ့ၣ်ယုၢ်လၢ online နီၤ, ဒီးတဲဒၣ်လၢခီဖျိလၢအဝဲတနၢ်ဟူတၢ်ဘၣ် နၢ်ဃၢအဃိန့ၣ်မ့ၢ်နီၤ အဖးထီၣ်ဝဲဒၣ်လံာ်ဝဲန့ၣ်လၢအကစၢ်တသ့ဘၣ်အဃိန့ၣ်နီၤ မၢဝဲဒၣ်နီၤ တဲဝဲဒၣ်လၢတၢ်မၤဝဲဒၣ်နီၤ မူအူ ပတဲတၢ်လဲၣ် NCA အဝဲန့ၣ်တၢ်ထံၣ်လိာ်ဆၢကတီၢ်န့ၣ် မင်းအောင်လှိုင် အကစၢ်ဒၣ်ဝဲဖးထီၣ်ဝဲဒၣ်နီၤ, တဲဒၣ်လၢအဃိန့ၣ်နီၤ NCA နီၤ ပှဲၤထီၣ်ဝဲဒၣ် 6 နံၣ်ဝဲအံၤန့ၣ်နီၤ KNU တလဲၤထီၣ်ဘၣ်န့ၣ်တမ့ၢ်ဘၣ်နီၤ. ဘၣ်မနုၤဃိလဲၣ်နီၤ အဝဲဟဲဖျါထီၣ်ဝဲဒၣ် အဝဲထီၣ်ဝဲဒၣ်လၢ online နီၤ, အဃိသတးန့ၣ် လၢအကစၢ်ဒ်တလဲၤဘၣ် နာ်က့လၢ online န့ၣ်လဲၤထီၣ်ဝဲနီၤ. အဃိသတးန့ၣ်နီၤ အလဲၤထီၣ်ဝဲလီၤ. ဘၣ်မနုၤဃိလဲၣ်နီၤ ပမၤတၢ်အိၣ်ဖှိၣ်န့ၣ် ပမ့ၢ်မၤတၢ်အိၣ်ဖှိၣ်ဒီး ပှၤတဲဒၣ်လၢ ပှၤတနီၤဟဲထီၣ်လၢ Zoom ပူၤသ့ လၢ online သ့, ဒီးနမ့ၢ်ဟဲထီၣ်န့ၣ် ပှၤတဲနထီၣ်တၢ်အိၣ်ဖှိၣ်လီၤ မ့ၢ်ဧါ, ပှၤတဲလၢနတထီၣ်တၢ်အိၣ်ဖှိၣ်ဘၣ်, ပှၤတဲနထီၣ်တၢ်အိၣ်ဖှိၣ်လီၤနီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် လံၣ်အီၣ်လီအီၣ်တၢ်လၢပှၤကမျၢၢ်လီၢ်ခံနီၤ, လၢန့ၣ်ကဲကဲလၢကဲကဲ ပှၤကတဲကလဲၣ်နီၤ, အဝဲန့ၣ် အပျ့ၤအိၣ်ခံဘိမ့ၢ်နီၤ, လၢန့ၣ် ပှၤမဲာ်ညါတဲမျိုး ပှၤလီၢ်ခံမၤတမျိုးမ့ၢ်နီၤ. အဃိန့ၣ်နီၤ ကစဲးတဲပျးကဒီးသုနီၤ, ဖဲအံၤန့ၣ်နီၤ တဲဒၣ်လၢနီၤ မ့ၢ်ဝံၤန့ၣ်နီၤ မုၢ်တူစ့ဖိအဝဲန့ၣ်နီၤ တဲဝဲဒၣ်မ့ၢ်နီၤ လၢ 2015 October 15 သီနံၤနီၤ ပှၤဆဲးလီၤဝဲဒၣ် NCA နီၤ အဝဲန့ၣ်စးဆိဆၢကတီၢ်န့ၣ် သုးခိၣ်ကျၢၢ်မုၢ်တူစ့ဖိန့ၣ်နီၤ အဝဲ ဆဲးလီၤဝဲဒၣ်အမံၤနီၤ ဒ်သိး KNU ပှၤပၢၤလီၢ်ဆ့ၣ်နီၤတဂၤအသိးနီၤ တကးဒံးဘၣ်ဒ် NCA နီၤ ကလုာ်ဒူၣ်လၢအစိာ်ဝဲဒၣ်တၢ်စုကဝဲၤဃိးဖုနီၤ ဖဲန့ၣ်ဆၢကတီၢ်န့ၣ် ဃိးဖုနီၤ တဖၣ်အခိၣ်အသိးနီၤ. အဃိသတးန့ၣ်နီၤ ပှၤမုၢ်တူစ့ဖိဝဲအံၤန့ၣ် တမ့ၢ်ထဲလီၤလၢအဝဲန့ၣ် NCA အခိၣ်လၢ KNU ဘၣ်. လၢကလုာ်ဒူၣ်ဝဲန့ၣ် စိာ်တၢ်စုကဝဲၤလၢအဆဲးလီၤအမံၤခဲလၢာ် NCA, NCA အခိၣ်န့ၣ်နီၤ, တၢ်ဃိန့ၣ် အခိၣ်သၣ်ဃံမးဝဲဒၣ်တဘၢဘၢညါန့ၣ်နီၤ, ဒီးတဲဝဲဒၣ်မ့ၢ်နီၤ, ပကတဲဒ်လဲၣ်နီၤ, လၢတၢ်န့ၣ်ဃိန့ၣ်နီၤ, အဝဲန့ၣ် ပကတဲဒ်လဲၣ် အဝဲမ့ၢ်တထီၣ်ဝဲဒၣ်လၢ KNU တဖုအဂီၢ်နာ်က့သ့ၣ်နီၤ, လၢအဝဲဃိာ်ဖုအဂီၢ်န့ၣ် ဒ်အဝဲကဲဒၣ်ပှၤခိၣ်တဂၤအသိးန့ၣ် ကဘၣ်ပာ်ဖျါထီၣ်ဝဲအသးနီၤ. ဒီးတၢ်ဝဲအံၤန့ၣ်နီၤ, မ့မ့ၢ်ဒၣ်ခိၣ်နၢ်လၢအမၤတၢ်တဲာ်တဲာ်ဖျုးဖျုးန့ၣ်နီၤ, အဝဲန့ၣ် နမၤရှဲရှဲဖိလီၤနီၤ. တထံၣ်န့ၣ် ယဟးထီၣ်ကွံာ်လၢ NCA လံ ယတမၤလၢၤဘၣ်, တၢ်မုၢ်လၢ်တအိၣ်ဘၣ်နီၤ, NCA ဝဲအံၤန့ၣ် မ့ၢ်ဒၣ်တၢ်ခလီခလီလီၤနီၤ. မ့ၢ်ဝံၤန့ၣ် နဘိးဘၣ်သ့ၣ်ညါပှၤဂၤဃိာ်ဖု, ဟဲ ပှၤမၤတၢ်အိၣ်ဖှိၣ်ဝဲအံၤန့ၣ် ယထီၣ်လၢၤဘၣ်, ယဒ်လံနီၤ, ပတမၤဃုာ်လၢၤဘၣ်. တၢ်ဂ့ၢ်ကီအိၣ်မတၤဒ်လဲၣ်နီၤ. အဝဲန့ၣ်နီၤ, ပကတဲဒ်လဲၣ် လၢပှၤကညီကမျၢၢ်အကျါဒ်န့ၣ် ခီဖျိလၢကမျၢၢ်တဘၣ်သးဘၣ်အဃိန့ၣ်နီၤ, အဝဲပာ်ဖျါထီၣ်ဒၣ်ဖျိဖျိဖျါတဘူၣ်ဘၣ်. လၢန့ၣ်တပၤဒ်န့ၣ်နီၤ, အဝဲန့ၣ် အစုလီၤဘျၢခီၣ်လီၤဘျၢဒီးပယီၤသုးမီၤစိရိၤလံနီၤ. လၢတၢ်န့ၣ်အဃိန့ၣ်နီၤ, အဝဲ ပကတဲဒ်လဲၣ် ဘၣ်သးလဲၤအီၣ်ဒံးအံသၣ်ဒံးနီၤ, အကဲဝဲဒၣ်နီၤ, အဆၢတဲာ်အသးတဘၣ်ဘၣ်နီၤ, အဲၣ်ဒိးကဲဒံးဝဲဒၣ် KNU ခိၣ်နၢ်ဒံး, ဒီးအဲၣ်ဒိးလဲၤမၤဃုာ်ဒံးဝဲဒၣ် အဝဲန့ၣ် ပယီၤသုးမီၤစိရိၤဒံးနီၤ. အဃိန့ၣ်နီၤ, အဝဲအကစၢ်ဒၣ်ဝဲန့ၣ် တမ့ၢ်ဝဲဒၣ်ပှၤတဂၤလၢအမၤတၢ်တဲာ်တဲာ်ဖျုးဖျုးအပျၢ်သးတဂၤဘၣ်နီၤ, မၤတၢ်တဲာ်တဲာ်ဖျုးဖျုးအပျၢ်သးတဂၤဘၣ်, အကဲဒၣ်ဒ်န့ၣ်နီၤ. ဒီးလၢ NCA ပှဲၤထီၣ်ဝဲဒၣ် 6 နံၣ်ဖဲန့ၣ်န့ၣ်နီၤ, EAO နီၤ, EAO စံးတၢ်န့ၣ် ကလုာ်ဒူၣ်စိာ်တၢ်စုကဝဲၤအဖုလၢအလဲၤထီၣ်သ့ၣ်တဖၣ်န့ၣ်နီၤ, လၢအဂၤတနီၤတဲစ့ၢ်ကီးဝဲဒၣ်န့ၣ် လၢအဝဲန့ၣ် သုးခိၣ်ကျၢၢ်မူတူစ့ဖိဟ့ၣ်ဝဲဒၣ်လံာ်ဟ့ၣ်ယုၢ်န့ၣ် မ့ၢ်ဝဲဒၣ်အမ့ၢ်အတီလီၤနီၤ, တဲပျးဝဲဒၣ် အ့ၣ်ယၣ်ဝတံၣ်တၢ်ကစီၣ်နီၤ, အ့ၣ်ယၣ်ဝတံၣ်တၢ်ကစီၣ်သံကွၢ်ဒီးန့ၣ် အဝဲသ့ၣ်တဲပျးဝဲဒၣ်နီၤ. ဒီးတဲဝဲဒၣ်န့ၣ်နီၤ, လၢလံာ်ဝဲန့ၣ်ဟီဒ်န့ၣ်နီၤ, မူတူစ့ဖိတဲကွဲးဝဲဒၣ်လၢနီၤ, အကွဲးဝဲန့ၣ်လၢတၢ်မုာ်တၢ်ခုၣ်အဂီၢ်မ့ၢ်နီၤ, ငြိမ်းချမ်းရေးကို ဦးတည်ပြီးတော့ ရေးထားတာပဲနီၤ, ကွဲးဝဲဒၣ်လၢနီၤ ပညိၣ်လၢတၢ်မုာ်တၢ်ခုၣ်အဂီၢ်, ဒီးတဲဝဲဒၣ်လၢနီၤ, အဝဲအဖုကစၢ်ဒၣ်ဝဲနီၤ, အဝဲန့ၣ် ပှၤလၢပကတဲတၢ်လဲၣ် အရဲၣ်ကျဲၤတၢ် ပှၤကယၢကယၢမူမ့ၢ်နီၤ, ပှၤကယၢကယၢမူဒီးဝဲမၢဝဲဒၣ်အကစၢ်ဖးမ့ၢ်နီၤ. အဃိသတးန့ၣ် ပှၤကယၢကယၢမူတဲမ့ၢ်နီၤ, ဒ်သိးဖုနကစၢ်ဖးထီၣ်မ့ၢ်နီၤ, နကစၢ်ဖးထီၣ်နီၤ, ဘၣ်ဆၣ်ဒီးနီၤ တဲဝဲဒၣ်လၢ PSO ကိုရဲအရာရှိနီၤ, ပှၤတဲဝဲဒၣ်နီၤ, စံးတၢ်န့ၣ် ပကတဲတၢ်လဲၣ် မူတူစ့ဖိအ PSO အီၤဒ်န့ၣ် တဲဒၣ်လၢနီၤ, အဖုဒၣ်ဝဲန့ၣ် တနၢ်ဟူတၢ်ဘၣ်နီၤ, အဃိသတးန့ၣ် တဖးလၢၤဝဲဘၣ်နီၤ, ဘၣ်ဆၣ်ဒီးတဲဒၣ်လီၤဂာ်လၢအအိၣ်ဝဲဒၣ်လၢအခီၣ်ထံးဖဲန့ၣ်လီၤနီၤ, အမဲာ်သၣ်အီၤဒ်န့ၣ် တဖျါထီၣ်ဘၣ်နီၤ, လီၤဂာ်ဝဲဒၣ်ဒ်သိးလၢ ပှၤထီၣ်ဝဲဒၣ်တၢ်အိၣ်ဖှိၣ်န့ၣ် အဝဲတပာ်ဖျါထီၣ်အမဲာ်သၣ်ဘၣ်, နာ်က့သ့ၣ်အ PSO အီၤဒ်န့ၣ် ပာ်ဖျါထီၣ်အမဲာ်သၣ် လီၤဂာ်လၢအဝဲအိၣ်လၢတၢ်ခီၣ်ထံးဖဲန့ၣ်, အဃိန့ၣ် မတၤဒ်လဲၣ်တသ့ၣ်ညါဘၣ်နီၤ, အဝဲန့ၣ် ဖံကဘူၣ် တၢ်ဘံၣ်မဲာ်တူတူနါဟီ တဲဝဲဒၣ်နီၤ, ဒီးအကစၢ်န့ၣ် လီၤဂာ်လၢအအိၣ်ဖဲန့ၣ်လီၤနီၤ. အဃိသတးန့ၣ် တဲဒၣ် KNU အထီၣ်ဝဲဒၣ်တၢ်အိၣ်ဖှိၣ်အတထီၣ်ဘၣ်ဒ်န့ၣ် နတဲန့ၣ်ကဲဝဲဒၣ်တၢ်ကီမ့ၢ်နီၤ, စံးတၢ်န့ၣ် လၢ online အဝဲဒ်န့ၣ် အဖျါထီၣ်ဝဲက့ၤ နာ်က့အတပာ်ဖျါအမဲာ်သၣ်ဘၣ် အဆှၢဝဲဒၣ်လံာ်ဟ့ၣ်ယုၢ်က့ၤနီၤ. အဃိန့ၣ်နီၤ တဲဒၣ်လၢ အဝဲတဲဝဲဒၣ်တမျိုး မၤဝဲဒၣ်တမျိုးမ့ၢ်နီၤ, ဒီးပှၤလၢအဘူးဒီးမူတူစ့ဖိအီၤဒ်န့ၣ်နီၤ, တဲဝဲဒၣ်လၢ NCA ပှဲၤထီၣ်ဝဲဒၣ် 6 နံၣ်ဝဲအံၤန့ၣ်နီၤ, အဝဲအီၤဒ်န့ၣ်တဲဒၣ်လၢ မူတူစ့ဖိတထီၣ်ဘၣ်နီၤ, တထီၣ်ဘၣ်, ဒီးတဟ့ၣ်စ့ၢ်ကီးလံာ်ဟ့ၣ်ယုၢ်ဘၣ်နီၤ. ဘၣ်ဆၣ်ဒီးတဲဒၣ်လၢကဘၣ်မ့ၢ်ဝဲဒၣ်လၢ အတဲသကိးတၢ်လၢ phone ပူၤနီၤ, စံးတၢ်န့ၣ် ကဘၣ်မ့ၢ်ဝဲဒၣ်လၢအဝဲကတိၤသကိးတၢ်လၢ မင်းအောင်လှိုင် လၢ phone ပူၤဖဲန့ၣ်န့ၣ်နီၤ, ကဆၢဂ့ၤဆၢဝါ ကတဲဝဲဒၣ်ဘၣ်ဃးဝဲဒၣ်လၢ NCA ပှဲၤထီၣ် 6 နံၣ်အဂ့ၢ်အကျိၤဒ်န့ၣ်နီၤ, လၢတၢ်န့ၣ်အဃိန့ၣ်နီၤ, မ့ၢ်ဝဲဒၣ်လၢ မင်းအောင်လှိုင် ဒၣ်ဝဲန့ၣ်နီၤ က့ၤပာ်ဖျါထီၣ်က့ၤဝဲဧါနီၤ. It doesn't make sense နီၤ. စံးတၢ်န့ၣ် အခီပညီတအိၣ်ဘၣ်. မ့ၢ်မတၤတဲ phone ဒီးကွဲးနီၣ်ဃာ်ဝံၤအီၤဒီးက့ၤဖးပျးက့ၤတၢ်တဂၤလဲၣ်, မတၤမးတမၤကန့ၣ်ဘၣ်. အဝဲဟ့ၣ်လံာ်ဟ့ၣ်ယုၢ်အဃိန့ၣ် မင်းအောင်လှိုင် ဖးထီၣ်ဝဲ, မင်းအောင်လှိုင် ဖးထီၣ်အဃိန့ၣ် ပှၤလၢအလဲၤထီၣ်ဝဲနၢ်ဟူဝဲဒီးအတဲပျးတၢ်ကစီၣ်သန့လီၤနီၤ. မတၤမးဒီးတဲ phone ဒီး okay ယကကွဲးနီၣ်န့ၢ်နၤနီၤ. ပယီၤသုးမီၤစိရိၤလၢအကိးဝဲဒၣ်ပှၤကညီခိၣ်နၢ်လၢသုးခိၣ်မးတကဲဘၣ်နီၤ, သုးခိၣ်မးတကဲဘၣ်န့ၣ်နီၤ, အကိးလၢ party အဖုမနုၤမတၤန့ၣ်နီၤ, တဘၣ်ဆိကမိၣ်လၢအကတဲ phone ဒီးနၤ ကကွဲးလီၤန့ၢ် နလံာ်ဟ့ၣ်ယုၢ်အဂီၢ် ကကွဲးန့ၢ်နၤဒီးကဖးဖျါထီၣ်န့ၢ်နၤလၢအသးကဂ့ၤ နဖီခိၣ်ထဲနံၤန့ၣ်နီၤ, တအိၣ်နီတစဲးဘၣ်နီၤ. အဃိန့ၣ်နီၤ တမံၤပှၤကညီခိၣ်နၢ်သ့ၣ်တဖၣ်ဘၣ်ဟံးန့ၢ်ဃာ်ဝဲဒၣ်နီၤ အစိကမီၤတမံၤန့ၣ်နီၤ, ယထံၣ်ဒၣ်တဘျီလၢ်လၢ်လၢနီၤ ပှၤကညီခိၣ်နၢ်မ့ၢ်လဲၤထီၣ်ဝဲဒၣ်တၢ်အိၣ်ဖှိၣ်ဒီးပယီၤသုးမီၤစိရိၤန့ၣ်နီၤ, ပယီၤခိၣ်နၢ်န့ၣ်ကိးလၢ party ဖု မနုၤမတၤလဲၣ်လဲၣ်လီၤ. တဘျီညါအံၤန့ၣ်နီၤ စံးတၢ်န့ၣ်နီၤ အဝဲန့ၣ်နီၤ မ့ၢ်ကတိၤသကိးတၢ်ဒီးပယီၤသုးန့ၣ်နီၤ အမ့ၢ်ကိးသုဖါတံၢ်န့ၣ် တဲအီၤ no, ကိးယၤဖါတံၢ်တဂ့ၤ ကိးယၤသုးခိၣ်ကျၢၢ်, သုးခိၣ်ကျၢၢ်ဘီကၠီဟဲ သုးခိၣ်ကျၢၢ်အဝဲန့ၣ် နၢၤဒါဘိၣ်မး မ့ၢ်ကိးသုလၢဘိၣ်ဆိ စံးတၢ်န့ၣ် ကဘၣ်ပာ်ကဲဝဲနီၤ. ကိးသုလၢဖါတံၢ်န့ၣ် အဲၣ်ဒိးစံးတၢ်န့ၣ် အန့ဆါသုလီၤနီၤ. မ့ၢ်တၢ်လၢပကိးလိာ်သးတံၢ်သ့ၣ်မနုၤ တၢ်ယူးယီၣ်ပာ်ကဲ နာ်က့နကဲသုးခိၣ်တဂၤန့ၣ် နကဘၣ်ဆၢထၢထီထီလီၤနီၤ, stand tall လီၤနီၤ. ပဘၣ်ကိးနၤလၢသုးခိၣ်လီၤနီၤ. တဲန့ၣ်တဘျီခီ ယတဲဒၣ်ခိၣ်နၢ်မ့ၢ်ဘၣ်ကိးတံၢ် ဘၣ်ကိးအသုးခိၣ်အတသ့ၣ်ညါအီၤတခါနီၤ. အဃိသတးန့ၣ်နီၤ နကစၢ်ဘၣ်တဲလီၤနီၤ, don't call me ဖါတံၢ်နီၤ, ဖါတံၢ်လိမခီန့ၣ် ဘိၣ်ဆိ ဘိၣ်ဆိနီၤ, တဲအီၤကန့ၣ်လီၤနီၤ. တၢ်လၢပယီၤသ့ၣ်န့ၣ်နီၤ အဝဲတအဲၣ်ဒိးသ့ၣ်ညါပာ်လုၢ်ပာ်ကဲဘၣ်ဘၣ်နီၤ. အဃိန့ၣ်နီၤ လၢတၢ်န့ၣ်အဃိ okay ကစဲတဲဂၤဒီးနီၤ မနုၤတဖၣ်သ့ၣ်မၤသးဒ်လဲၣ်နီၤ. အဃိသတးန့ၣ်နီၤ ပယီၤသုးသ့ၣ်တဖၣ်အံၤန့ၣ်နီၤ လၢ NCA ပှဲၤထီၣ်ဝဲဒၣ်နီၤ 6 နံၣ်ဝဲအံၤန့ၣ် အဝဲသ့ၣ်မၤဝဲန့ၣ်နီၤ ပှၤလၢအတလဲၤထီၣ်န့ၣ် အိၣ်ဒၣ်လီၤ CNF ဒီးအခီၣ်ထံးန့ၣ် ပတဲဒၣ်လၢ KNU ဘၣ်ဆၣ်ဒီး တုၤမ့ၢ်လၢအဝဲဆှၢဝဲဒၣ်လံာ်ဟ့ၣ်ယုၢ်ဆၢဂ့ၤဆၢဝါဒ်န့ၣ်နီၤ ဒီးအိၣ်ဖျါလၢ Zoom ပူၤ အိၣ်ဖျါလၢ online ဒ် ပတဲလၢအတလဲၤထီၣ်ဘၣ်န့ၣ် တသ့လၢၤဘၣ်နီၤ. အဃိသတးန့ၣ် လံၣ်အီၣ်လီအီၣ်တၢ်လၢပှၤလီၢ်ခံဒီးအလဲၤထီၣ်ဝဲလီၤ ပမ့ၢ်ဘၣ်တဲန့ၣ်နီၤ. ဒီးအဝဲန့ၣ် ပှၤလၢအဟ့ၣ်တၢ်ကစီၣ် ဟ့ၣ်တၢ်ကစီၣ်ဘၣ်ဃးလၢပတဲတၢ် အီ ခိၣ်နၢ်တလဲၤထီၣ်ဘၣ်မနုၤ ပှၤသ့ၣ်တဖၣ်န့ၣ်က့လံၣ်အီၣ်လီအီၣ်တၢ်လီၤနီၤ. ဒီးအဝဲသ့ၣ်လံၣ်အီၣ်လီအီၣ်ပှၤကမျၢၢ်ခဲလၢာ်ခဲဆ့လီၤနီၤ. အဃိန့ၣ် ပှၤလၢအဂၤသ့ၣ်တဖၣ်လၢအမ့ၢ်ဝဲဒၣ်နီၤ RCSS နီၤ လၢအကဲဝဲဒၣ်ယိၤဒိၣ်ဝဲန့ၣ် ယိၤဒိၣ်အဝဲန့ၣ်တၢ်သူၣ်ထီၣ်က့ၤ council နီၤ, ဘျီဒ်န့ၣ် တလၢၤထံကီၢ်သီ party နီၤ, ဘျီဒ်န့ၣ် ကီၢ်ပယီၤဒီဘ့ၣ်ကၠိဖိ Democratic Party လၢအမ့ၢ်ဝဲဒၣ် ABSDF နီၤ, ဘျီဒ်န့ၣ် ကညီတၢ်မုာ်တၢ်ခုၣ်ကရၢနီၤ, KNU KNLA အဝဲန့ၣ် PC နီၤ, အဝဲသ့ၣ်ထီၣ်ဝဲက့ DKBA ထီၣ်ဝဲက့ Lahu Democratic အစည်းအရုံး လၢအမ့ၢ်ဝဲဒၣ် LDU ထီၣ်ဝဲက့ ရခိုင်ပြည်လွတ်မြောက်ရေးပါတီ ALP ထီၣ်ဝဲက့ ဒီးပအိၣ် အမျိုးသားလွတ်မြောက်ရေးအဖွဲ့ချုပ် PNLAO နီၤ, ပှၤသ့ၣ်တဖၣ်လဲၤထီၣ်ဝဲဒၣ်နီၤ. အဃိန့ၣ်နီၤ လၢတၢ်န့ၣ်အဃိန့ၣ်နီၤ KNU အီၤဒ်န့ၣ်နီၤ အဝဲန့ၣ် ခိၣ်နၢ်န့ၣ် မၤသးအဝဲန့ၣ် တတီတလိၤလၢပှၤကမျၢၢ်ဖီခိၣ်နီၤ. မ့ၢ်ထီၣ်ဒီးထီၣ်ယၤ, မ့ၢ်တထီၣ်ဘၣ်ဒီးတထီၣ်ဘၣ်ယၤ. နမ့ၢ်သးလီ NCA ဒီးတဲနသးလီဒီးဟးထီၣ်ကွံာ်ယၤနီၤ. တဲလၢသးလီ NCA က့ တဲတဘူၣ်ဘၣ်ဘၣ်နုၤဃိလဲၣ်နီၤ, ပှၤကမျၢၢ်တဘၣ်သးနီတဂၤဘၣ်နီၤ. မ့ၢ်ဝံၤန့ၣ် မၤကဒံဒံကဒါဒါနီၤ, အိၣ်ဒၣ်ပှၤတဂၤအံၤလီၤနီၤ. အဃိသတးန့ၣ် ဆိကမိၣ်ဆံးတဂ့ၤနီၤ, အဝဲန့ၣ် ဆိကမိၣ်ဆံးတဂ့ၤနီၤ, အဝဲန့ၣ် အခိၣ်နူာ်လဲၢ်မးနီၤ, ပဆိကမိၣ်လၢအသးပှၢ်နီၤ, တရံးအီၣ်သ့မးနီၤ, တဲ ယဖးထီၣ်ကဲဘၣ် ယတနၢ်ဟူတၢ်ဘၣ်. မ့ၢ်ဝဲလဲၣ် အဝဲမ့ၢ်ဖးထီၣ်န့ၣ် ပှၤကဒိကး video သ့ၣ်မနုၤသ့ၣ်မ့ၢ်ဧါ. အဃိန့ၣ် အဝဲဘၣ်တဲဝဲ ဖးထီၣ်သ့ဘၣ် ယတနၢ်ဟူတၢ်ဘၣ်မ့ၢ်ဧါ. ဒ်သိးအဝဲကလံၣ်အီၣ်လီၤ ပှၤလၢ ယတလဲၤထီၣ်ဘၣ် ယဂီၤတအိၣ်ဘၣ်န့ၣ်, လၢန့ၣ်ဟီဒ်န့ၣ်ဒီး အဝဲဟ့ၣ်ဝဲသးဝလီၤနီၤ, ဟ့ၣ်ဝဲဒၣ်လံာ်ဟ့ၣ်ယုၢ်ဒီး ပှၤဖးထီၣ် မ့ၢ်အလဲၤဖးထီၣ်ဒီး ပှၤလၢအလဲၤထီၣ်တဖၣ်ထံၣ်ဝဲနီၤ. အဃိန့ၣ်နီၤ ခိၣ်နၢ်သ့ၣ်တဖၣ်အံၤန့ၣ်နီၤ မ့ၢ်မၤဒ်န့ၣ်နီၤ ပတၢ်ပၢၢ်ဆၢဝဲအံၤန့ၣ်နီၤ ကဲထီၣ်လိၣ်ထီၣ်ဒၣ်တသ့ဘၣ်နီၤ. ဘၣ်မနုၤဃိလဲၣ်နီၤ ယက share ဝဲဒၣ်သု screen တခါနီၤ, အဝဲန့ၣ်လၢပှၤကွဲးဝဲဒၣ် comment ဘၣ်ဃးဝဲဒၣ်လၢတၢ်ဂ့ၢ်တခါအံၤန့ၣ်နီၤ ယအဲၣ်ဒိး share ဝဲဒၣ်သု screen တခါနီၤ. ခီကၠိဖိနီၤ share screen အဝဲန့ၣ် Chrome tab. Okay နီၤ, သုကွၢ်ဝဲဒၣ် screen ဝဲအံၤဖျါ, မ့ၢ်ဖျါန့ၣ်တဲပျးထံၣ်နီၤ. Okay, screen ဝဲန့ၣ်သုကွၢ်ဖျါနီၤ, ဒီးဖဲဖဲန့ၣ်န့ၣ်နီၤ သုထံၣ်ဝဲဒၣ် comment နီၤ, comment န့ၣ် ယကပျးန့ၢ်ဆိသုလၢအဖီခိၣ်လၢဖဲအံၤတခါနီၤ, အဝဲန့ၣ် လၢဖီခိၣ်တခါနီၤ, အဝဲန့ၣ် ပှၤကွဲးတၢ်တဂၤန့ၣ်နီၤ, အဝဲန့ၣ် ဖးစံၣ်မ့ၢ်နီၤ, လၢလံာ်အဂီၤတဘ့ၣ်န့ၣ် နထံၣ်ဧါနီၤ. အဃိသတးန့ၣ်နီၤ ပှၤတဂၤန့ၣ် ကွဲးဝဲဒၣ်ဒ်လဲၣ်မ့ၢ်နီၤ, ကွဲးဝဲဒၣ်ဒ်အံၤနီၤ, လၢသန်းရွှေနီၤ အစုပူၤလံၤလံၤဒၣ်ဝဲန့ၣ်နီၤ, ပှၤမ့ၢ်မၤဝဲဒၣ်နီၤ ကလုာ်ဒူၣ်သ့ၣ်တဖၣ်တၢ်အိၣ်ဖှိၣ်နီၤ အမျိုးသားညီလာခံနီၤ, စံးတၢ်န့ၣ် ကလုာ်ဒူၣ်ခဲလၢာ်ဒီးပယီၤသုးခိၣ်နၢ်ခဲလၢာ်မ့ၢ်မၤဒၣ်တၢ်အိၣ်ဖှိၣ်န့ၣ်နီၤ, ကလုာ်ဒူၣ်သ့ၣ်ခိၣ်နၢ်တနီၤနီၤန့ၣ်နီၤ, အဝဲသ့ၣ်တဖၣ်န့ၣ်နီၤ ဃ့ထီၣ်ဝဲဒၣ်လၢနီၤ ပှၤကကတိၤဘၣ်ဃးဝဲဒၣ်လၢ federal အဂ့ၢ်နီၤ, federal နီၤ, ဘၣ်ဃးဝဲဒၣ်လၢကီၢ်စၢဖှိၣ် federal အဂ့ၢ်မ့ၢ်နီၤ. ဖဲန့ၣ်န့ၣ်နီၤ ဝဲန့ၣ် ဖဲန့ၣ်န့ၣ် အဝဲန့ၣ် ကိတိာ်န့ၣ်မ့ၢ်ဒၣ် သိန်းစိန် နီၤ, သိန်းစိန်န့ၣ်တဲဝဲဒၣ်ဒ်လဲၣ်နီၤ, သိန်းစိန်န့ၣ်တဲဝဲဒၣ်လၢနီၤ ပဝဲသ့ၣ်တဖၣ်န့ၣ် ပတမ့ၢ်ဝဲဒၣ်နီၤ, ပတမ့ၢ်ဝဲဒၣ် ပဒိၣ်လၢတၢ်ဃုထၢထီၣ်ပှၤဘၣ်နီၤ, ပမ့ၢ်ဒၣ်ပဒိၣ်လၢအကၢၤဃာ်ဝဲဒၣ်ထံကီၢ်တၢ်စိကမီၤတစိၢ်တလီၢ်လီၤ. အဃိသတးန့ၣ်နီၤ ပတၢ်စိတၢ်ကမီၤတအိၣ်ဘၣ်လၢတၢ်န့ၣ်အဃိန့ၣ်နီၤ နကကတိၤဝဲဒၣ် federal အဂီၢ်န့ၣ်နီၤ နကဘၣ်အိးခိးဝဲဒၣ်တုၤလၢနီၤ ပဒိၣ်ထီၣ်ဝဲဒၣ်စုညါတဖုလၢပှၤကမျၢၢ်ဃုထၢထီၣ်နီၤ. အဃိန့ၣ် ကမျၢၢ် အဝဲတဲဝဲဒၣ်ဒ်န့ၣ်နီၤ, စံးတၢ်န့ၣ် ဘျံးခိၣ်ဘျံးခံနီၤ, ဒီး NLD ထီၣ်န့ၣ်နီၤ အောင်ဆန်းစုကြည်န့ၣ် နလဲၤထီၣ်ကလုာ်ဒူၣ်အဂ့ၢ်တစဲးဖိမးတန့ၢ်ဘၣ်နီၤ, ဝ့ၢ်လဲၤကၠီၤပၢ်လဲၣ်လဲၣ်လီၤ. အဃိသတးန့ၣ် နတဲအဝဲန့ၣ် federal အဂ့ၢ်သ့ဧါနီၤ, နတဲတသ့နီတမံၤဘၣ်လၢ NCA န့ၣ်နီၤ မ့ၢ်ဒၣ်ပယီၤသုးအတၢ်လိာ်ကွဲလီၤနီၤ, မ့ၢ်ဒၣ်ဖဲဆၣ်တဘ့ၣ်နီၤ, အဝဲန့ၣ်ပှၤဒိဖဲသ့ၣ်ညါ မ့ၢ်ဒၣ်ဖဲဆၣ်တဘ့ၣ်လၢ ကမၤအီၣ်ဝဲဒၣ်ကျိၣ်စ့လၢထံဒိၣ်ကီၢ်လဲၢ်သ့ၣ်တဖၣ်နီၤ, ကဟ့ၣ်အဝဲသ့ၣ်စ့တိၢ်မၤဘူၣ်လၢအကကွဲၢ်ကကွဲၢ်လၢအဝဲသ့ၣ်ကသူဝဲဒၣ်အဂီၢ်နီၤ, ကဟဲမၤစံးဘှါယ့လၢအဝဲသ့ၣ်အစံးဘှါယ့ကဒိၣ်ထီၣ်လဲၢ်ထီၣ်နီၤ, စံးဘှါယ့လၢအဒိၣ်ထီၣ်လၢကီၢ်ပယီၤပူၤခဲလၢာ်န့ၣ် မတၤတၢ်လဲၣ်, ပယီၤသုးအတၢ်လဲၣ်လဲၣ်လီၤ. အဃိသတးန့ၣ် ပှၤသူအီၤ NCA လဲၣ်လဲၣ်လီၤနီၤ, အဝဲန့ၣ်ခိၣ်နၢ်သ့ၣ်တဖၣ်န့ၣ်နီၤ အသ့ၣ်ညါဝဲနီၤ, အသ့ၣ်ညါဝဲဘၣ်ဆၣ်ဒီးနီၤ အဝဲန့ၣ် အကစၢ်မ့ၢ်ဘၣ်ဘျုးန့ၣ် အဝဲသ့ၣ်ကွၢ်ကပာ်ကွံာ်ဝဲဒၣ်သ့လီၤနီၤ. ဒီးဖဲအံၤန့ၣ်နီၤ ပှၤတဂၤအဝဲန့ၣ် comment ဝဲဒၣ်နီၤ တဲဒၣ် ပဒိၣ်တၢ်ဒိၣ်မူန့ၣ် ထီဘိအတဲဒၣ်လၢကဘၣ်ဘှါရှဲဒၣ်လၢနီၤ အဝဲန့ၣ်ထံရူၢ်ကီၢ်သဲးအဂ့ၢ်နီၤ, ဘၣ်ဆၣ်ဒီးနီၤ တၢ်ဝဲအံၤတမ့ၢ်လၢထံရူၢ်ကီၢ်သဲးဘၣ်, မ့ၢ်ဝဲဒၣ်စံးဘှါယ့နီၤ. ဘၣ်မနုၤဃိလဲၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ အလံၣ်အီၣ်လီအီၣ်ဝဲဒၣ်ပှၤကညီသ့ၣ်တဖၣ်ပျီပျီလီၤမးန့ၣ်နီၤ, အဝဲန့ၣ် ပှၤကညီသ့ၣ်တဖၣ်နီၤ စံးတၢ်န့ၣ် ခိၣ်နၢ်သ့ၣ်တဖၣ်ပျီပျီမးန့ၣ်နီၤ ခိၣ်နၢ်သ့ၣ်တဖၣ်န့ၣ်နီၤ ပကတဲဒ်လဲၣ် လီၤလၢပယီၤသုးအထုပူၤဧါ, မ့တမ့ၢ်ဒီး အဝဲသ့ၣ်သ့ၣ်ညါဝဲနာ်က့အကစၢ်ဘၣ်ဘျုးအဃိန့ၣ်နီၤ အဝဲန့ၣ် ပတုာ်ဝဲ NCA တကဲဘၣ်ဟီဧါနီၤ. အဝဲန့ၣ် ဒီးအဝဲန့ၣ်ပယီၤ ယဆိကမိၣ်ပှၤကွဲးဝဲဒၣ် comment တဂၤအံၤကဲပယီၤလီၤနီၤ. ဒီးအကွဲးဝဲဒၣ်န့ၣ်နီၤ ဆးသးဒိၣ်မးနီၤ, တဲဒၣ်ဒ်လဲၣ်နီၤ, တဲဒၣ်လၢနီၤ အနံၣ် 70 အတီၢ်ပူၤနီၤ တဲဒၣ်လၢနသုပၢၢ်ဆၢတၢ်န့ၣ်နီၤ ပျီကၠါနီၤ စံးတၢ်န့ၣ် တၢ်ဒုးကဲပြဲၢ်နီၤ, တၢ်ဒုးကဲပြဲၢ်နီၤ, တဲဒၣ်နကစၢ်ဝ့ၢ်တဝ့ၢ်မးန့ၣ်နီၤ နဒုးနၢၤအီၤတန့ၢ်ဘၣ်နီၤ, စံးတၢ်န့ၣ် နကစၢ်ဝ့ၢ်တဝ့ၢ်မးန့ၣ် နဒုးန control ဃာ်အီၤန့ၣ်နီၤ တအိၣ်ဘၣ်နီၤ. အဃိသတးန့ၣ်နီၤ အဝဲန့ၣ် တဲဝဲဒၣ်နသုမုၢ်လၢ်ဝဲဒၣ် နကစၢ်ထံကီၢ်ဒၣ်ဝဲန့ၣ်နီၤ, နသု အဝဲန့ၣ် စိတ်ဓာတ် မ့ၢ်နီၤ သးဒ်န့ၣ်အီၤဒ်န့ၣ်နီၤ, အဝဲန့ၣ် ပကတဲဒ်လဲၣ် တမ့ၢ်လၢနသုးထံကီၢ်ကန့ၢ်နီတဘျီဘၣ်နီၤ, တဲဒၣ်မ့ၢ်နီၤ အကိးဝဲဒၣ်နီၤ ကမ္ဘာ့ Guinness စံချိန်ဝင် နှစ် 70 ကြာ ဖာထီတို့ အမိုးတို့ရဲ့ သားစဉ်မြေးဆက် အဆက်ဆက် ပျောက်ကြား တပ်မတော်ကြီး နီၤ. အဃိန့ၣ်နီၤ အဝဲန့ၣ် ခီဖျိလၢခိၣ်နၢ်တကျၢၤဘၣ်အဃိန့ၣ်နီၤ အဝဲန့ၣ်ပယီၤသုးနီၤ ပယီၤကလုာ်ဒူၣ်နီၤ ဒုၣ်ဒွဲၣ်ဘၣ်နီၤ ကိးဘၣ်လၢနီၤ ပတၢ်ပၢၢ်ဆၢဝဲအံၤန့ၣ်နီၤ မ့ၢ်ဒၣ်ဝဲန့ၣ် တၢ်ဒုးကဲပြဲၢ်လၢအနံၣ် 70 တီၢ်ပူၤလီၤနီၤ. အဃိသတးန့ၣ်နီၤ ခိၣ်နၢ်လၢ အမ့ၢ်တဘူၣ်တၢ်ဘၣ်န့ၣ်နီၤ ပျဲကဲအီၤခိၣ်နၢ်နီတစဲးတဂ့ၤနီၤ, ပှၤလၢအဘူၣ်တၢ်သ့ၣ်တဖၣ်န့ၣ်နီၤ သူထီၣ်က့ၤဝဲဒၣ်သုးမုၢ်နီၤ, သူထီၣ်က့ၤဝဲဒၣ်သုးမုၢ် ယါပယီၤသ့ၣ်တဖၣ်န့ၣ် တုၤလၢအလီၤဘျဲနီၤ. ဘၣ်မနုၤဃိလဲၣ်နီၤ, ထီဘိန့ၣ် ပှၤကညီသ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ပဆိကမိၣ်တၢ်လၢအထီ ပဆိကမိၣ်တၢ် ပအါနၢ်ဘၣ် ပဆိကမိၣ်တၢ်လၢပှၤဂီၢ်န့ၣ် ပှၤတဆိကမိၣ်လၢပဂီၢ်နီတဘျီဘၣ်နီၤ. အဃိန့ၣ် ပဆိကမိၣ်တၢ်လၢပယီၤသုးဟဲထီၣ်န့ၣ် ပယီၤကၠိဖိဟဲထီၣ်ပမၤစၢၤ PDF ဟဲထီၣ်ပမၤစၢၤအီၤနီၤ. ဘၣ်ဆၣ်ဒီးနီၤ ပှၤသ့ၣ်တဖၣ်န့ၣ် အလီၢ်လၤမ့ၢ်န့ၢ်က့ၤန့ၣ်နီၤ မတၤမးတကွၢ်ဟုၣ်ဘၣ်ဘၣ်နီၤ. အဃိသတးန့ၣ်နီၤ ခဲခဲအံၤန့ၣ် အိၣ်ဒၣ်လီၤလၢခိၣ်နၢ်လၢအတကျၢၤသံသ့ၣ်တဖၣ်န့ၣ် နကဘၣ်ဖျိးကွံာ်လီၤ, နကဘၣ်ဖျိးကွံာ်လီၤ. နမ့ၢ်တဖျိးကွံာ်ဘၣ်န့ၣ် ပှၤမုၢ်ကန့ၣ် အတဲဒၣ်န့ၣ်နီၤ အကမၣ် တကမၣ်ဘၣ် နံၣ် 70 တီၢ်ပူၤ ပကဲတၢ်ဒုးကဲပြဲၢ်နီၤ. ခီဖျိလၢမတၤအဃိလဲၣ်, ခီဖျိလၢခိၣ်နၢ်တကျၢၤဘၣ်အဃိနီၤ, ခီဖျိလၢခိၣ်နၢ်တကျၢၤဘၣ်, ခီဖျိဝဲဒၣ်လၢနီၤ အဝဲန့ၣ် ပယီၤသုးဒၣ်ဝဲမၤလီၤဖးပှၤန့ၣ်နီၤ, ပှၤကညီဒၣ်ဝဲတဃူဘၣ်နီၤ, ပယီၤသုးမၤလီၤဖးပှၤလၢနံၣ်တက့ၢ်လၢနံၣ်တက့ၢ်နီၤ. ပယီၤသုးဒုးပှၤနၢၤတဘျီဘျီဧါ, တနၢၤဘၣ်အဃိန့ၣ် အမၢမတၤဒုးပှၤလဲၣ်, အမၢပကစၢ်ကစၢ်ကဒဲဒဲဒုးလိာ်သး, အသူအီၤ DKBA, အသူအီၤ BGF နီၤ, အမၤလီၤဖးခရံာ်ဖိဘူၣ်ဒါ, အမၤလီၤဖးဝဲန့ၣ်တၢ်ဘူၣ်တၢ်ဘါအကလုာ်ကလုာ်ဒ်န့ၣ်လီၤနီၤ. အဃိသတးန့ၣ်နီၤ ယထံၣ်ဒၣ်တၢ်ကစီၣ်တခါအံၤလၢနီၤ မူတူစ့ဖိန့ၣ်နီၤ အဆှၢဝဲဒၣ်လံာ်ဟ့ၣ်ယုၢ် အကစၢ်ဒၣ်ဝဲန့ၣ်နီၤ အဝဲန့ၣ်လၢ နုာ်လီၤလၢအဝဲန့ၣ် online နီၤ, ဘၣ်ဆၣ်ဒီးလၢပှၤကမျၢၢ်မဲာ်ညါအီၤဒ်န့ၣ်နီၤ, လၢ 15 သီအနံၤ ပဒိၣ်တၢ်ဒိၣ်မူအီၤဒ်န့ၣ်နီၤ တဲဒၣ်လၢနီၤ အဝဲန့ၣ် KNU တထီၣ်ဘၣ်ဒံးဘၣ်မ့ၢ်နီၤ. အဃိန့ၣ် တၢ်ဝဲအံၤန့ၣ်နီၤ ပှၤကမျၢၢ်သ့ၣ်သုထံၣ်ဝဲဒၣ်ဒ်လဲၣ်မ့ၢ်နီၤ, ဆိကမိၣ်ဒ်ခိၣ်နၢ်ဒ်ပတူၢ်လိာ်တသ့နီတစဲးဘၣ်မ့ၢ်နီၤ. ပှၤတဂၤန့ၣ်တဲဒၣ်ဘၣ်လီၤနီၤ, တဲအဘၣ်နာ်က့ ပကဘၣ်ပျးအီၤလၢအဝဲန့ၣ် ပတကဲတၢ်ဒုးကဲပြဲၢ်ဘၣ်, ပကဲဝဲဒၣ်ပှၤတဖုနီၤ. ဘၣ်မၤန့ၢ်က့ၤဝဲန့ၣ် ပကဘၣ်မၤန့ၢ်က့ၤဝဲဒၣ် ပထံပကီၢ်မ့ၢ်နီၤ, ပတၢ်လီၢ်တၢ်ကျဲသ့ၣ်တဖၣ် ပ control ကဘၣ်န့ၢ်မ့ၢ်နီၤ. မ့ၢ်တဲန့ၣ် တုၤခဲအံၤန့ၣ် တၢ်လီၢ်လၢပ control န့ၢ်မူးမူးနီၢ်နီၢ် အိၣ်ပှဲၤတီၢ်လဲၣ်, ဝ့ၢ်လၢပ control အန့ၣ်အိၣ်ဧါနီၤ. တအဲၣ်ဒိးတဲအါအါဘၣ်, မ့ၢ်တဲတဂ့ၤစ့ၢ်ကီး, မ့ၢ်တဲစ့ၢ်ကီးကထီလီၤ. ဖုကဒိလၢအခိၣ်နူာ်ဂ့ၤမးလၢအပျံၤတၢ်တပၤခဲအံၤ ကဘၣ်ပျံၤတၢ်အါန့ၢ် 2008 န့ၣ်လီၤ. လၢညါန့ၣ် ဘၣ်ပျံၤယိၤတမံၤလီၤ. မူတူစ့ဖိဒုး တံၤဂီၤတကိးဘၣ် ဖုဂီၤတကိးဘၣ် သုးခိၣ်ကျၢၢ်ဂီၤတကိးဘၣ် ယကိးလၢတလ့ၣ်ဒံးမူတူစ့ဖိလီၤ. Is there any proof KNU attended? အဝဲန့ၣ် any proof နီၤ, နလိၣ်ဘၣ်ဒ် proof မတၤဒ်လဲၣ်. ပှၤလၢအလဲၤထီၣ်တဖၣ်တဲပျးတၢ်ကစီၣ်သန့လၢအဝဲသ့ၣ်ဆှၢဝဲဒၣ်လံာ်ဟ့ၣ်ယုၢ်နီၤ, လၢအဝဲန့ၣ်မ့ၢ်အလဲၤဖးပျးထီၣ်ဝဲနီၤ, တအဲၣ်ဒိးဝဲဒၣ်လၢ proof ဘၣ်အဃိန့ၣ် မၤကဒံကဒါဝဲဒ်အံၤနီၤ, အဃိန့ၣ် ဝဲသ့ၣ်တမ့ၢ်လၢအဲၣ်ဒိးပျးန့ၢ်သု proof ဘၣ်အဃိန့ၣ် မၤကဒံကဒါဝဲ. ဖိဒိၣ်တကဲဘၣ်နီၤ, အဝဲန့ၣ် ဘၣ်မနုၤဃိလဲၣ် ပယီၤသုးန့ၣ် အဝဲသ့ၣ်အဲၣ်ဒိးပာ်ဖျါထီၣ်ဝဲဒၣ်လၢအဝဲသ့ၣ် ရ့နၤဘူးဘူးတံၢ်တံၢ် နကွၢ်စး မ့ၢ်ဟဲထီၣ်လၢပှၤကညီသဝီသ့ၣ်ယါ အမိၢ်မိၢ်ဖိခွါဖိခွါကိးလီၤသးန့ၣ် ဖိဒိၣ်အနီၢ်ကဲတဂ့ၤ ကိးလၢပမၤန့ၣ်ဝံၤလီၤ. ယပာ်ကဲပယီၤက့လီၤ တ့ထံ Okay နီၤ, တၢ်ဘျုးဒိၣ်မးနီၤ, ဒီးတၢ်ကစီၣ်အဂၤအိၣ်ဒံးနီၤ, ယကတဲဝဲဒၣ်တၢ်ကစီၣ်လၢအရ့ဒိၣ်အဂၤအိၣ်ဒံးအဃိန့ၣ်နီၤ, ပကလဲၤဝဲဒၣ်လၢတၢ်ကစီၣ်ဆူညါတခါနီၤ, လၢအမ့ၢ်ဝဲဒၣ်နီၤ, အဝဲန့ၣ် Biden ဒီးဝဲကွၢ်စူၣ်ဝဲဒၣ်ပှၤစ့လံနီၤ, အဃိန့ၣ် Biden ဒီးဝဲထုးထီၣ်စ့လဲၤလူၤလၢပှၤကမျၢၢ်အဂီၢ်မ့ၢ်ဝံၤန့ၣ် ခဲခဲအံၤန့ၣ် ကလဲၤဃုပှၤစ့လီၤ, ကလဲၤယါပှၤစ့လီၤအဃိန့ၣ်နီၤ, အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ, သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up ကွဲးလီၤ comment subscribe စ့ၢ်ကီးလၢ channel ဖီလာ်နီၤ, အိၣ်ခိးဒိကနၣ်တၢ်ကစီၣ်ဆူညါတခါ.